လံာ်ခံမိၤၡ့ အဆၢဖးဒိၣ် 35. ဒီးစီၤမိၤၡ့ဒုးအိၣ်ဖှိၣ်ပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ်ဒီးစံးဘၣ်အီၤ, အအံၤမ့ၢ်တၢ်ကတိၤလၢယွၤမၤလိာ်လၢသုဘၣ်မၤအီၤလီၤ. 6 နံၤန့ၣ် သုကမၤတၢ်လီၤ. မ့မ့ၢ်နွံနံၤတနံၤန့ၣ် ကကဲထီၣ်နံၤစီဆှံလၢသုဂီၢ်, တၢ်အိၣ်ဘှံးလၢယွၤအဂီၢ်လီၤ. ကယဲၢ်ပှၤလၢအမၤတၢ်မၤလၢအပူၤန့ၣ် ကဘၣ်တၢ်မၤသံအီၤလီၤ. လၢအိၣ်ဘှံးနံၤန့ၣ် သုတဆိၣ်က့ၤမ့ၣ်အူလၢသုအိၣ်ဆိးအလီၢ်နီတပူၤတဂ့ၤ. ဒီးစီၤမိၤၡ့ကတိၤတၢ်ဒီးပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ်ဒီးစံးဝဲဒၣ်, တၢ်အံၤမ့ၢ်တၢ်လၢယွၤမၤလိာ်တၢ်, ဒီးစံးဝဲဒၣ်, ဟံးန့ၢ်တၢ်မၤဘူၣ်လၢယွၤအဂီၢ်လၢသုကျါန့ၣ်တက့ၢ်. ဖဲဒၣ်ပှၤလၢအသးအိၣ်လၢအကဟ့ၣ်ဒၣ်တဂၤလၢ်လၢ်န့ၣ်, မ်အဟဲစိာ်တၢ်မၤဘူၣ်ဆူယွၤအအိၣ်တက့ၢ်. ထူဒီးစ့ဒီးတိၢ်, ဒီးတၢ်လါ, ဒီးတၢ်လုးသကုၤ, ဒီးတၢ်ဂီၤ, ဒီးဖိဝါကဆှၣ်, ဒီးမဲာ်တဲးလဲးအဆူၣ်, ဒီးသိဖါအဖံးစုၣ်ဂီၤ, ဒီးတၢ်အဖံး, ဒီးတ့ၢ်ဖှ့ၡံးတၢ်, ဒီးသိလၢမ့ၣ်အူဒၢအဂီၢ်, ဒီးတၢ်နၢမူလၢသိဖူတၢ်အဂီၢ်, ဒီးလၢတၢ်ဆိၣ်က့ၤနၢမူအဂီၢ်, ဒီးတၢ်မျၢ်မဟူယၤ, ဒီးလၢၢ်လၢအမၤပှဲၤထီၣ်လၢအ့ဖိးအဂီၢ်, ဒီးလၢသဃိးအဂီၢ်လီၤ. ဒီးကယဲၢ်ပှၤလၢအသးကူၣ်တၢ်သ့တဂၤလၢ်လၢ်န့ၣ် ဘၣ်ဟဲ, ဒီးမၤတၢ်လၢယွၤမၤလိာ်ဝဲခဲလၢာ်လီၤ. တၢ်အိၣ်အလီၢ်, ဒီးအဒဲ, ဒီးအတၢ်ကျၢၢ်ဘၢအနီၢ်ကွးတဖၣ်, ဒီးသ့ၣ်ဘ့ၣ်ဘၣ်တဖၣ်, အနီၣ်ဘိတဖၣ်, အထူၣ်တဖၣ်, ဒီးအခီၣ်တဖၣ်, တလါဒီးအနီၣ်ယိာ်ဘိတဖၣ်, တၢ်မၤပူၤဖျဲးအလီၢ်, ဒီးတၢ်ကျၢၢ်ဘၢအယၣ်ဘျးထီၣ်အသး, စီၢ်နီၤခိၣ်, ဒီးအနီၣ်ယိာ်ဘိတဖၣ်ဒီး အလီခီခဲလၢာ်, ဒီးတၢ်မဲာ်ညါအကိၣ်, ဒီးမ့ၣ်အူဒၢမိၢ်ပှၢ်လၢတၢ်ကပီၤအဂီၢ်, ဒီးအတၢ်ဖိတၢ်လံၤ, ဒီးမ့ၣ်အူဒၢတဖၣ်, ဒီးသိလၢတၢ်ကပီၤအဂီၢ်, ဒီးတၢ်လုၢ်လီၢ်ဆိၣ်က့ၤတၢ်နၢမူ ဒီးအနီၣ်ယိာ်ဘိတဖၣ်, ဒီးသိဖူတၢ်, ဒီးတၢ်ဆိၣ်က့ၤနၢမူ, ဒီးယၣ်နီၣ်ကျၢၢ်ဘၢတၢ်လၢကျဲစၢၤအဂီၢ် ဖဲတၢ်လဲၤနုာ်လၢတၢ်အိၣ်အလီၢ်, ဒီးတၢ်လုၢ်လီၢ်မ့ၣ်အူ, ဒီးဖၣ်ကပူၤတိၢ်အနီၣ်ယိာ်ဘိတဖၣ်, ဒီးအတၢ်ဖိတၢ်လံၤခဲလၢာ်, သရၣ်ဒီးအခီၣ် တၢ်အဂၢၤအယၣ်လီၤစဲးတဖၣ်, အထူၣ်တဖၣ်ဒီးအခီၣ်တဖၣ်, ဒီးယၣ်နီၣ်ကျၢၢ်ဘၢတၢ်လၢတၢ်အဂၢၤအပဲတြီအဂီၢ်, တၢ်အိၣ်အလီၢ်အတၢ်ကမိၤခံတဖၣ်, ဒီးအဂၢၤအတၢ်ကမိၤခံတဖၣ်, ဒီးအပျံၤတဖၣ်, ဒီးတၢ်အကူအသိးဘၣ်ဃးဒီးတၢ်မၤတၢ်အခ့အပှၤအတၢ် လၢအကမၤတၢ်လၢအလီၢ်စီဆှံအပူၤ, တၢ်အကူအသိးစီဆှံလၢပှၤလုၢ်တၢ်အဒိၣ်စီၤအၤဟရိၣ်အဂီၢ်, ဒီးအဖိခွါတဖၣ်အကူအသိးဒ်သိးအကမၤပှၤလုၢ်တၢ်အဒိၣ်အတၢ်မၤလီၤ. ဒီးပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ်န့ၣ် ဟးထီၣ်ဝဲလၢစီၤမိၤၡ့အမဲာ်ညါလီၤ. ဒီးကယဲၢ်ပှၤလၢအသးထိၣ်ဂဲၤအီၤ, ဒီးကယဲၢ်ပှၤလၢအသးဘူးထီၣ်အီၤတဖၣ် ဟဲဒီး ဟဲစိာ်တၢ်မၤဘူၣ်ယွၤလၢတၢ်မၤဘၣ်ဃးဒီးတၢ်အိၣ်ဖှိၣ်အဒဲအဂီၢ်, ဒီးလၢအတၢ်မၤခဲလၢာ်အဂီၢ်, ဒီးလၢတၢ်အကူအသိးစီဆှံအဂီၢ်လီၤ. ဒီးဟဲဝဲပိာ်ခွါဒီးပိာ်မုၣ်, ကယဲၢ်ပှၤလၢအသးအိၣ်ထီၣ်ဒၣ်တၢ်, ဒီးဟဲစိာ်ဝဲထံဖှံၣ်ဒီးနၢ်ကွီ, ဒီးပသံး, ဒီးဖဲတၢ်ကယၢကယဲၢ်ထူၣ်ခဲလၢာ်လီၤ. ပှၤလၢအမၤဘူၣ်တၢ်န့ၣ် မၤဘူၣ်ထူဧိၤလွဲဧိၤလၢယွၤကိးဂၤဒဲးလီၤ. ဒီးကယဲၢ်ပှၤလၢအအိၣ်ဒီးတၢ်လါဒီးတၢ်လုးသကုၤဒီးတၢ်ဂီၤဒီးဖိဝါကဆှၣ်, ဒီးမဲာ်တဲးလဲးအဆူၣ်, ဒီးသိဖါအဖံးစုၣ်ဂီၤ, ဒီးတၢ်အဖံးန့ၣ် ဟဲက့ၤစိာ်ဝဲကိးဂၤဒဲးလီၤ. ဒီးကယဲၢ်ပှၤလၢအမၤဘူၣ်တၢ်လၢစ့ဒီးတိၢ်န့ၣ် ဟဲစိာ်ယွၤအတၢ်မၤဘူၣ်လီၤ. ဒီးကယဲၢ်ပှၤလၢအအိၣ်ဒီးသ့ၣ်ဖှ့ၡံးတၢ်လၢတၢ်မၤအမၤတၢ်အဂီၢ်န့ၣ် ဟဲစိာ်ဝဲကိးဂၤဒဲးလီၤ. ဒီးကယဲၢ်ပိာ်မုၣ်လၢအကူၣ်တၢ်သ့တဂၤလၢ်လၢ်န့ၣ် လ့လုၢ်လၢအစု, ဒီးဟဲစိာ်တၢ်လၢအလ့ဝဲတၢ်လါ, ဒီးတၢ်လုးသကုၤ, ဒီးတၢ်ဂီၤ, ဒီးဖိဝါကဆှၣ်လီၤ. ဒီးကယဲၢ်ပိာ်မုၣ်လၢအသးထိၣ်ဂဲၤအီၤလၢတၢ်ကူၣ်သ့န့ၣ် လ့မဲာ်တဲးလဲးအဆူၣ်လီၤ. ဒီးပဒိၣ်တဖၣ်ဟဲစိာ်တၢ်မျၢ်မဟူယၤ, ဒီးလၢၢ်လၢအကမၤပှဲၤအ့ဖိၣ်အဂီၢ်, ဒီးလၢသဃိးအဂီၢ်, ဒီးတၢ်နၢမူ, ဒီးသိလၢတၢ်ကပီၤအဂီၢ်, ဒီးလၢသိဖူတၢ်အဂီၢ်, ဒီးလၢတၢ်ဆိၣ်ဂ့ၤနၢမူအဂီၢ်လီၤ. ဒီးပှၤအံၣ်စရ့လးဖိ ဒ်အသးအိၣ်ထီၣ်ဒၣ်အသိးန့ၣ် ဟဲစိာ်အတၢ်မၤဘူၣ်ဆူယွၤအအိၣ်, ကယဲၢ်ပိာ်မုၣ်ဒီးပိာ်ခွါလၢအသးထိၣ်ဂဲၤဒၣ်အီၤ ဒ်သိးအကဟဲစိာ်တၢ်လၢ ကယဲၢ်တၢ်မၤအဂီၢ် လၢယွၤမၢလိာ်စီၤမိၤၡ့ လၢအဘၣ်မၤခဲလၢာ်လီၤ. ဒီးစီၤမိၤၡ့စံးဘၣ်ပှၤအံၣ်စရ့လးဖိ, ကွၢ်တက့ၢ်, ယွၤကိးထီၣ်ပှၤယူဒၤအဒူၣ်ဖိ, စီၤဃူၣ်အဖိခွါ, စီၤအူရံၤအဖိခွါ, စီၤဘစၤလအ့လးလၢအမံၤ, ဒီးမၤပှဲၤအီၤဒီးယွၤအသး, ဒီးတၢ်ကူၣ်သ့, ဒီးတၢ်ကူၣ်တၢ်ဆး, ဒီးတၢ်သ့ၣ်ညါ, ဒီးတၢ်မၤတၢ်သ့ကိးမံၤဒဲး, ဒ်သိးအကကူၣ်ထီၣ်တၢ်မၤ လၢအကမၤတၢ်လၢထူဒီးစ့ဒီးတိၢ်, ဒီးလၢအကဂုာ်ကျဲးလၢာ်လၢအကမၤပှဲၤအီၤ, ဒီးလၢအကစိာ်ပျၢ်သ့ၣ်, ဒ်သိးအကမၤတၢ်ကူၣ်သ့အတၢ်မၤကိးမံၤဒဲးလီၤ. ဒီးဒၢနုာ်တၢ်လၢအသးကံၢ်ပူၤ ဒ်သိးအကသိၣ်လိတၢ် အဝဲဒၣ်ဒီးပှၤဒၣ်အဒူၣ်ဖိ, စီၤဃံစမၤအဖိခွါ, စီၤအၤလဟံအၤလီၤ. မၤပှဲၤအသးဒီးတၢ်ကူၣ်သ့ ဒ်သိးအကမၤကယဲၢ်တၢ်မၤ, ပှၤကွဲးတၢ်အတၢ်မၤ, ဒီးပှၤကူၣ်တၢ်သ့အတၢ်မၤ, ဒီးပှၤလၢအမၤတၢ်ကံၣ်ဃ့လၢတၢ်လါ, ဒီးလၢတၢ်လုၢ်သကုၤ, လၢတၢ်ဂီၤ, ဒီးလၢဖှီဝါကဆှၣ်, ဒီးလၢပှၤထါတၢ်, ပှၤလၢအမၤတၢ်တမံၤလၢ်လၢ်, ဒီးပှၤလၢအကူၣ်ထီၣ်တၢ်သ့တဖၣ်အတၢ်မၤလီၤ.